မ့ၢ်ဝဲတနံၤညါန့ၣ် ပမၤဝဲဒၣ် concert မ့ၢ်နီၤ လၢအဝဲဒၣ် အဝဲ ခဲမုၢ်ဆ့ၣ်န့ၣ် ပမၤဒၣ်ကညီဒီကလုာ်မုၢ်နံၤ အဃိန့ၣ် တဟါညါဒီး ပစးထီၣ်ဆိဝဲဒၣ်လၢတၢ်ဆါတၢ်ပှ့ၤဝံၤလီၤဒီး ပကမၤဒၣ် concert လၢ ခဲက 6 နၣ်ရံၣ်မ့ၢ်နီၤ ခဲ 5 နၣ်ရံၣ် 8 မံးနံးလီၤ. အဃိန့ၣ် မ့ၢ် ပှဲၤန့ၣ်လီၤ. ဟါလၢအဂ့ၤနီၤ ဟါလၢအဂ့ၤကိးဂၤဒဲး အဝဲ ယမံၤမ့ၢ်ဝဲနီၢ်ခုဝါဖီ လၢကီၢ်နီၣ်ဝ့ ပှၤကညီတဝၢလၢကီၢ်နီၣ်ဝ့ကရၢခိၣ်, ဒီးတဟါညါအံၤ ပမၤဝဲဒၣ် တၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် တၢ်မၤအါထီၣ်စ့လၢ အဝဲပဃုအါထီၣ်စ့လၢ ပကမၤစၢၤဘၣ်ကဒါပပှၤကလုာ်လၢနံၤပၤအဂီၢ်မ့ၢ်နီၤ. ဒီးတဟါညါအံၤဟီန့ၣ်ဒီး အဝဲဘျးလီၤစ့ၢ်ကီးသးလၢပမၤလၤကပီၤဒၣ်ပကညီဒီကလုာ်မုၢ်နံၤ, ခဲမုၢ်ဆ့ၣ်လၢမ့ၢ်ဝဲဒၣ် Saturday ဟီ ပကမၤလၤကပီၤဒၣ်ပကညီဒီကလုာ်မုၢ်နံၤမ့ၢ်နီၤ. အဃိတဟါညါဟီဒီး အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢပကမၤဝဲဒၣ်တၢ်ဆါတၢ်ပှ့ၤမ့ၢ်ဝံၤ ဘျီဒုးဒီးတၢ်သူၣ်ဝံၣ်သးဆၢ ပကွဲမုာ်ဝဲဒၣ်ပှၤသူၣ်ဝံၣ်သးဆၢလၢအမံၤဟူသၣ်ဖျါလၢမ့ၢ်ဝဲဒၣ် သရၣ်စီၡ့ဒီးအသကိးသ့ၣ်တဖၣ်မ့ၢ်နီၤ လၢကဟဲသးဝံၣ်န့ၢ်ပှၤတၢ် အဃိတဟါညါဟီဒုးဒီး တၢ်သးဝံၣ်စးထီၣ် 6 နၣ်ရံၣ်နီၤ ပကမၤတုၤလၢ 9 နၣ်ရံၣ် နၣ်ရံၣ် 10 လံန့ၣ် အဃိပကွဲမုာ်ပှၤကညီလၢကကွၢ်ဝဲဒၣ် ဘၣ်သ့ၣ်ပှၤကမၤ live အိၣ်မ့ၢ်နီၤ အဃိပကွဲမုာ်ပှၤကညီလၢကကွၢ်ဝဲ ဒီးခဲမုၢ်ဆ့ၣ်ဟီဒုးန့ၣ် ဂီၤခီ 11 နၣ်ရံၣ်ဟီန့ၣ် ပကမၤက့ၤဝဲဒၣ်အဝဲ ပကမၤလၤကပီၤကညီဒီကလုာ်မုၢ်နံၤမ့ၢ်မ့ၢ် ဟါလၢအဂ့ၤကိးဂၤဒဲး, မၤန့ၢ်အီၣ်ကဲပူဒံးပူဒါ ထံၣ်လိာ်ဘၣ်သးလၢကညီဒီကလုာ်မုၢ်နံၤနီၤ. အဃိသတးန့ၣ် တၢ်ဘျုးဒိၣ်မးလီၤ. ကီၢ်နီၣ်ဝ့ လၢလံၤလံၤဟါမၢ်နီၤ. ယမံၤမ့ၢ် Esther တွ့, ယဟဲလၢကီၢ် Finland, တနံၤညါအံၤ ထံၣ်ဘၣ်ပပှၤကလုာ်ပကညီရှဲအဃိန့ၣ် တၢ်ခူဒိၣ်မး မ့ၢ်တၢ်ဘျုး မ့ၢ်ဟါလၢအဂ့ၤလီၤ. ယမံၤမ့ၢ်စီၤကုကုၢ်လီၤ. မ့ၢ်အခဲ ဟဲလၢကီၢ်နီၣ်ဝ့ ပျီမး, ဘၣ်မနုၤလဲၣ် ပဟဲမၤလၤကပီၤဘၣ်ကညီဒီကလုာ်အမုၢ်နံၤ ဒီးပထံၣ်ဘၣ် ပပှၤကလုာ်ပှၤကညီသ့ၣ်တဖၣ် ကိးဒ်နီၢ်ဂၤဒဲးအဃိသတးဒီး သးခုဒိၣ်မး ဒီးဆၢဂ့ၤဆၢဝါဘၣ်အဝဲသ့ၣ် ကိးဒ်နီၢ်ဂၤဒဲး ကမၤန့ၢ်အီၣ်ကဲနၢဒုၣ်နၢဒါ ဒီးကိးဃူအိၣ်ဖိး ကိးဒ်နီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤလီၤ. တၢ်ဘျုး အဲၣ်ဒိးနၢအိၣ်ဖဲလဲၣ်, အိၣ်သ့ၣ်နီၣ်ယဲဒၣ်ကိးနံၤ, ဆၢမုၢ်လၢ်ယဲလၢ ကက့ၤအိၣ်ဘၣ်ဒီးနၤ မုၢ်နံၤလၢပကထံၣ်လိာ်သး ကမ့ၢ်ဝဲမုၢ်နံၤဃံလၤ, ဖဲန့ၣ်တၢ်သးဖှံ ကပှဲၤလုာ်ဘၢကွံာ်ပှၤ မုၢ်နံၤဃံလၤလၢယဂီၢ်, ဆံးယံာ်မးကဟဲတုၤအိၣ်ယၤ, မုၢ်နံၤသးဖှံလၢယဂီၢ်, ဆံးယံာ်မးကဟဲတုၤအိၣ်ယၤ လၢထံကီၢ်ဒီးကဒုးဂီၤ, ကဟ့ၣ်လီၤယသးနီၢ်နီၢ်, ကတီၢ်ယဲဒီးနၤ, ဒ်ယအၢၣ်လီၤတ့ၢ်နၤ မူဒါလၢအၢၣ်လီၤဘၣ်ယၤ, ကမၤယဲလၢတၢ်သးစူၤ, ဒ်ယမ့ၢ်ယဲဒၣ် ထံကီၢ်အသိဒူဖိ မုၢ်နံၤဃံလၤလၢယဂီၢ်, ဆံးယံာ်မးကဟဲတုၤအိၣ်ယၤ, မုၢ်နံၤသးဖှံလၢယဂီၢ်, ယမံၤလၢတံၤမၤဝ့, ယအိၣ်လၢအိၣ်လံၤစူဝ့ၢ်ဧါ, ယဟဲဒိးအီၣ်မ့ၤခဲအံၤ ယကလဲၤအီၣ်မ့ၤလၢပှၤမၤလၤကပီၤ, အဝဲန့ၣ်ဒီကလုာ်အမုၢ်နံၤမး, နာ်က့ယကလဲၤဖၠးလါန့ၣ် ပှၤနီၢ်ကံၣ်ယၤလီၤ ယဘၣ်ဟဲလၢတၢ်လီၢ်ခံမး တနံၤညါအံၤ ပဟဲဟးဝဲဒၣ်လၢ ကညီဒီကလုာ်အမုၢ်နံၤ လၢလံၤလံၤဟါမၢ်, ပှၤကညီဟဲဖးအါညါ, ထံၣ်လိာ်သးပှၤကညီလၢလီၢ်အါပူၤအါတီၤ, မုာ်ဒိၣ်မး, ပဆၢမုၢ်လၢ်လၢပကထံၣ်လိာ်သး ပကဟ့ၣ်ဂံၢ်လိာ်ဘါလိာ်သး, ပကမၤသကိးဘၣ်တၢ်အါန့ၢ်ဒ်အံၤ, တၢ်ဘျုးဒိၣ်မး. မ့ၢ်ယဲယမံၤမ့ၢ်ပှၤကိးလၢ ကုကုၢ်လီၤ, စီၤကုကုၢ်လီၤ. မ့ၢ်ပသးဝံၣ်သကိးတၢ်လၢကျိၤကွဲၤ, ပမၤသကိးတၢ်လၢကျိၤကွဲၤ, ဒီးအခဲပဟဲတုၤဘၣ်လၢ ကီၢ်နီၣ်ဝ့ဒီး ပဟဲသးဝံၣ်တၢ်သ့နီၤ, ပအိၣ်လၢကီၢ် Finland လၢလီၤစဲး ပအိၣ်လၢကီၢ် Finland မ့ၢ် နဟဲလၢ Finland နဟဲအိၣ်ဧါ, မ့ၢ်နဟဲလၢတၢ်ဂ့ၢ်ဒ်လဲၣ်, အခဲန့ၣ်မ့ၢ် ယဟဲလၢ Finland န့ၣ်အီၤ, ယမါန့ၣ်အီၤဟဲထီၣ်ကၠိ, ဒီးယဲယဟဲပိာ်, ယဟဲပိာ်လၢပကတဲလၢမံခိၣ်သ့နီၤ, အဝဲထီၣ်ကၠိဒီးယဲယဘၣ်ဟဲပိာ်မံခိၣ်ဒ်န့ၣ်. တၢ်လၢနဟဲဘၣ်လၢ နထံၣ်ဘၣ်လၢပှၤကညီဖိအတၢ်ဟူးတၢ်ဂဲၤလၢကီၢ်ချၢလၢပမၤကညီဒီကလုာ်မုၢ်နံၤသ့န့ၣ် နတူၢ်ဘၣ်ဒီးနထံၣ်ဒီးနပလၢၢ်ဘၣ်ဒ်လဲၣ်. ယတူၢ်ဘၣ်ပှၤကညီဖိသ့ၣ်တဖၣ် မၤတၢ်ရဲၣ်တၢ်ကျဲၤဒ်အံၤန့ၣ် ယသးမံဒိၣ်မးလီၤ. ဘၣ်မနုၤလဲၣ်ဆိုတော့ ပတထံၣ်ကြီဘၣ်မ့ၢ်နီၤ. ဘၣ်မနုၤလဲၣ်ဆိုတော့ ကီၢ်ဒိၣ် ပှၤကညီစၢ် အဃိသတး ဘၣ်ဆၣ်ခဲပထံၣ်ပှၤကညီဒီဒူၣ်အဃိသတးဒီး ပကဖၢလၢၤဘၣ်ပသးမ့ၢ်နီၤ, ပသးခုဖးဒိၣ်ညါမ့ၢ် လၢ အလီၢ်ခံကတၢၢ်လၢခီပညီနဟဲဝဲတဘျီအံၤဒီး နပှၤကလုာ်ဒီတကလုာ်ညါလၢအိၣ်လၢကီၢ်ပူၤမ့ၢ်ကီၢ်ဆၢမ့ၢ်တဖဲအဂီၢ်န့ၣ် တၢ်ကတိၤလၢနအဲၣ်ဒိးကတိၤတဲအီၤတၢ် မ့ၢ်ယအဲၣ်ဒိးကတိၤလၢခံကတၢၢ်န့ၣ် ယပှၤကလုာ်ယပှၤကညီသ့ၣ်တဖၣ် ကိးဒံနီၢ်ဂၤဒဲး ကမၤန့ၢ်အီၣ်ကၢ နၢၤဒုၣ်နၢၤဒါ မ့ၢ်ယတၢ်ဆၢဂ့ၤလီၤ. ထံၣ်ဘၣ်ပဒီပုၢ်ဝဲၢ်ဒၣ်အဝဲ တမ့ၢ်အိၣ်ဖဲနီၣ်ဝ့ကီၢ်ဘၣ်ဒီး ပထံၣ်ဘၣ်အီၤလၢတဘျီအံၤလၢအဝဲမ့ၢ်ပှၤဒ့တၢ်ဖိဒီး နသးတဲလီၤဘၣ်လၢနပှၤကိးနၤဒ်လဲၣ်ဒီး နအိၣ်ကီၢ်ဟဲဖဲလဲၣ်. မ့ၢ် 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 ယမံၤန့ၣ် Edward မ့ၢ်နီၤ, ယမံၤပှၤကညီကျိာ်န့ၣ်က့ Edward စ့ၢ်ကီးလီၤ. ဒီးယဟဲလၢကီၢ် Ireland နီၤ, ဟဲလၢကီၢ် Ireland ဒီး ပသးခုဒီးပဟဲဒီးမၤလၤမၤကပီၤဘၣ်ဝဲဒၣ် ပကညီဒီကလုာ်မုၢ်နံၤဖဲအံၤနီၤ, ဒီးပထံၣ်ဘၣ်လၢ ပှၤကညီဖိသ့ၣ်တဖၣ်အိၣ်တဘျုးဂၤ သူၣ်စူၤသးဂဲၤ ဖံးသကိးမၤသကိးလၢတၢ်ဃူတၢ်ဖိးအပူၤ, ဒီးတၢ်ရဲၣ်တၢ်ကျဲၤဒ်အိၣ်ကလုာ်ကလုာ် အိၣ်ဒီးတၢ်သူၣ်အံၣ်သးဆၢ အိၣ်ဒီး တၢ်ဆါအီၣ် တၢ်အီၣ်တၢ်အီ ပှၤကညီတၢ်အီၣ်တၢ်အီ ဒီးပထံၣ်ဘၣ်စ့ၢ်ကီးဒီး ပှၤကညီတၢ်ဆဲးတၢ်လၤ တၢ်ဖံးသကိးမၤသကိးတၢ် မ့ၢ်တၢ်ဂ့ၤဒိၣ်မးဒီး အဃိသတးန့ၣ် ပဆၢဂ့ၤဆၢဝါသုကိးဂၤလၢကီၢ်နီၣ်ဝ့ပူၤဖဲအံၤ ဒီးပဆၢ ထံၣ်စ့ၢ်ကီးဒီးသုအသီတဘျီဘၣ်နီၤ, အဃိသတးန့ၣ် တၢ်ဘျုးကိးဂၤ. လၢနဟဲဒၣ်တဘျီမး နတူၢ်ဘၣ်ဒ်လဲၣ် လၢနထံၣ်ဘၣ်ပှၤကညီဖိလၢ ပမၤတၢ်ကီတၢ်ခဲဖီဝဲ ပာ်ဖှိၣ်သးန့ၢ်ဒံး ဖီခိၣ်န့ၣ် နထံၣ်ဘၣ်နပလၢၢ်ဘၣ်ဒ်လဲၣ်. မ့မ့ၢ်မ့ၢ်နီၤ ပမ့ၢ်က့ၤကွၢ်ဖဲဒီးဖဲ ပဟးအိၣ်လၢ ထံချၢကီၢ်ချၢကဒု တၢ်ကီတၢ်ခဲဒုအိၣ်တဘျုးကလုာ်ညါဒီး တၢ်အါတက့ၢ်ဒီး ပဘၣ်ဟဲသုးဒီးပတၢ်အိၣ်မူလၢသီဒီး ပဘၣ်ဂဲၤလိာ်လၢ တၢ်ဖံးတၢ်မၤ အဃိသတးန့ၣ် အါတက့ၢ်ဒု တၢ်ဆၢကတီၢ်န့ၣ် ကဲတၢ်ကီတၢ်ခဲဖးဒိၣ်လၢပဂီၢ် ဘၣ်ဆၣ်သနာ်က့န့ၣ် ယထံၣ်ဘၣ်လၢပှၤကညီဖိသ့ၣ်တဖၣ်ဖဲ အဝဲသ့ၣ်ကျဲးစၢးလၢအဂ့ၤကတၢၢ်နီၤ, ကျဲးစၢးလၢအဂ့ၤကတၢၢ်လၢ တၢ်ဆၢကတီၢ်တအိၣ်ဘၣ်အပူၤန့ၣ်န့ၣ် အဝဲသ့ၣ်မၤလၢအဂ့ၤကတၢၢ်နီၤ, အဝဲမၤချုးမၤဒၣ်သကိးတၢ်ဒီး မၤသကိးတၢ် ဒီးပာ်ဖျါထီၣ်စ့ၢ်ကီးတၢ်ဃူတၢ်ဖိး ယမ့ၢ်တၢ်လၢအဂ့ၤဒိၣ်မးမ့ၢ်နီၤ, အဃိသတးတၢ်သ့ၣ်တဖၣ်န့ၣ် ကဲစ့ၢ်ကီးတၢ်တမံၤလၢပာ်ဖျါထီၣ်စ့ၢ်ကီး ပပှၤကညီဖိ အတၢ်ဆဲးတၢ်လၤ ပတၢ်မ့ၢ်တၢ်လၢ ဒ်ပကဲပှၤကညီဖိသ့ၣ်တဖၣ်အသိးမ့ၢ်နီၤ, အဃိသတးဒီးပဆၢမုၢ်လၢ်လၢ ဆူညါပကမၤဂ့ၤထီၣ်အါထီၣ် ဒ်ပမၤဂ့ၤတ့ၢ်လံအသိးန့ၣ် လၢခါဆူညါ တၢ်ရဲၣ်တၢ်ကျဲၤမ့ၢ်မ့ၢ်ကွဲမုာ်နၤ နကဟဲဒံးဧါ. ခါဆူညါဒု ကဟဲဒံး ကဟဲဒံး မ့ၢ် ဟဲမုာ်လီၤနီၤ မုာ်သပှၢ်လီၤ ဘၣ်မနုၤလဲၣ်န့ၣ် ပဟဲဖဲန့ၣ် မ့ၢ်ကွၢ်တၢ်ချၢန့ၣ်နီၤ ပထံၣ်ဘၣ် snow န့ၣ်န့ၣ် တၢ်ဂိၢ်တၢ်ချံလီၤ တၢ်ချၢန့ၣ်န့ၣ် နဟးတဘူၣ် ဘၣ်ဆၣ်သနာ်က့ တၢ်ကိးန့ၣ် တၢ်ကလၢာ်ဂ့ၤမးနီၤ ပမၤကလၢာ်န့ၢ်ဝဲန့ၣ်န့ၣ် မုာ်သပှၢ်လီၤဝဲန့ၣ် တလီၤဆီဒီးနတူၢ်ဘၣ် နအိၣ်လၢတၢ်သူၣ်ထီၣ်ဖိ နတူၢ်ဘၣ်ကလံၤသီၣ်ဂီၤမုၢ်န့ၣ် လီၤဂာ်တၢ်လၢပအိၣ်လၢပထံပကီၢ်လီၤဝဲန့ၣ် နအဲၣ်ဒိးကတိၤတၢ်ကတိၤလၢ ပပှၤကလုာ်လၢကီၢ်ချၢမ့ၢ်ကီၢ်ပူၤမ့ၢ်လၢဟီၣ်ခိၣ်ဒီဘ့ၣ်လၢတၢ်ကတိၤနၤအိၣ်သ့ၣ်တဖၣ်န့ၣ် မ့ၢ် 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 တၢ်ဘျုး အဝဲန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤကညီဖိလၢအိၣ်လၢ လီၢ်ဘူၣ်သ့ၣ်တဖၣ်မ့ၢ်ဂ့ၤ လီၢ်ယံၤသ့ၣ်တဖၣ်မ့ၢ်ဂ့ၤ အဲၣ်ဒိးစံးန့ၣ် အဝဲကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤနီၤ အိၣ်လၢကီၢ်ချၢစ့ၢ်ကီးဒ်ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲကလုာ်လုာ် ဘၣ်ဆၣ်သနာ်က့န့ၣ်န့ၣ် ပဒိးန့ၢ်ဘၣ်တၢ်အိၣ်မူလၢအဂ့ၤထီၣ် အဃိသတးဒီး ပအိၣ်မူဘၣ်အီၤ ဘျ့ဘျ့ဆှံဆှံလီၤ. ဘၣ်ဆၣ်သနာ်က့န့ၣ် ဒ်န့ၣ်အသိးအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤ ထံဖိကီၢ်ဖိ ပပှၤကလုာ်အိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ် သုတသးစံၣ်တဂ့ၤ မုၢ်တနံၤန့ၣ် ပကမၤသကိးဘၣ်တၢ် ဒ်ပမၤသကိးဘၣ်တ့ၢ်လံအသိးဒီး ပဝဲပအိၣ်လၢကီၢ်ချၢဖဲ ပတသးပ့ၤနီၣ်သုဘၣ်. ပကျဲးစၢးမၤလၢအဂ့ၤကတၢၢ်ဒီး ပကျဲးစၢးဆီၣ်ထွဲစ့ၢ်ကီး ပပှၤကလုာ်လၢအိၣ်လီၤတဲာ်တ့ၢ်လၢခံသ့ၣ်တဖၣ်န့ၣ် ပမ့ၢ်ဘၣ်ဟဲအိၣ်ဖဲ ဘၣ်ဆၣ်သနာ်က့န့ၣ် ပတသးပ့ၤနီၣ် ပတသးပ့ၤနီၣ်ပပှၤကလုာ်ဘၣ်နီၤ. ဒီးဖဲမ့ၢ်ကဲဖိသၣ်မုၣ်ဖိဒၣ်ဝဲကသးဝံၣ်ဒၣ် အဝဲ အတၢ်သးဝံၣ်ပူၤန့ၣ် ယကနၣ်ကနၣ်နီၤ အတၢ်သးဝံၣ်န့ၣ် ယ အတၢ်သးဝံၣ်န့ၣ် အတဲဒၣ်လၢ တၢ်တအိၣ်ဖျဲၣ်ဝဲလၢကီၢ်သူလ့ၤပူၤဘၣ်ဆၣ်သနာ်က့န့ၣ်န့ၣ် တၢ်မ့ၢ်ဒၣ်ကီၢ်သူလ့ၤအသွံၣ်လီၤနီၤ. အဝဲန့ၣ်န့ၣ် ကဲစ့ၢ်ကီးတၢ်သးတယုၢ်လၢ ကဲဂ့ၤကဲဘၣ်မး လၢပှၤကလုာ်ဘၣ်ဒီး တၢ်ဘျုးတၢ်ဘျုး. ဖိဒိၣ်မုၣ် လၢတနံၤညါအံၤ ပှၤဟဲဖဲတၢ်လိၣ်အံၤန့ၣ် ပှၤဟဲမၤမတၤန့ၣ် နသ့ၣ်ညါယၤ အဝဲကွၢ်ကံညါအ birthday ပှၤကညီ birthday ဘိၣ်ကမ့ၢ်ဟီနာ်က့တမ့ၢ်တဝၢ်ဘၣ်. နံၣ်ထီၣ်သီတမ့ၢ်ယဘၣ်, အဖးလၢန့ၣ်မတၤလဲၣ်, န့ၣ်ပှၤကညီတၢ်လဲၣ်, ပှၤကညီမုၢ်နံၤမတၤလဲၣ်. အကဲ ပဒိၣ်မၤစၢ်သံ, ပဒိၣ်မၤစၢ်သံ, အမ့ၢ်ယဲ, သနာ်က့လၢနဟဲတၢ်တနံၤညါအမုၢ်နံၤန့ၣ် နသ့ၣ်ညါဘၣ် လီၤတံၢ်လီၤဆဲးန့ၣ်, ပဟဲမၤမတၤဒုး ပှၤ fighter မတၤဒုး ပှၤဟဲမၤလၤကပီၤမတၤဒုးမုၢ်နံၤလဲၣ်. တနၢ်ဘၣ်လၢၤဘၣ်, တနၢ်ဘၣ်ဘၣ်, ကဲလၢနၤမး, ပမၤကညီဒီကလုာ်မုၢ်နံၤ, ကညီဒီကလုာ်မုၢ်နံၤ, မတၤဒုးမုၢ်နံၤလဲၣ်. ပှၤကညီကလုာ်ဒူၣ်မုၢ်နံၤ, ကလုာ်ဒူၣ်မုၢ်နံၤ တမ့ၢ်ဘၣ်, ကညီဒီကလုာ်အမုၢ်နံၤ, Karen National ဒီကလုာ်, နဟဲန့ၣ် နတူၢ်ဘၣ်မံၤမံၤယါ နဟဲ, နထံၣ်ဘၣ်ပှၤကညီဖိဒ်ဒီး နသးဝံၣ်ဘၣ်တၢ်န့ၣ် နတူၢ်ဘၣ်ဒ်လဲၣ်ဟီလဲၣ်. အမုာ်လီၤမး ဝံၤအီၤန့ၣ်, ပှၤကညီဒီဒူၣ်, မ့ၢ်, အုလီၤမး, ဝံၤအီၤန့ၣ် ယသးခု, သးခု, လၢနသးဝံၣ်ဘၣ်တၢ်မး, နသးမုာ်ဒိၣ်ထီၣ်ကဲး, သးမုာ်, လၢ, နတၢ်သးဝံၣ်ခီပညီန့ၣ်, နတဲပၠးဘၣ်တကဲးတမုာ်ဒံးဧါ, မ့ၢ်အဲၣ်ဒိးတဲလဲၣ်, ခီပညီလၢအံၤ တဟဲအိၣ်ဖျဲၣ်လၢနီၣ်ဝ့ကီၢ်ဘၣ်, မ့ၢ်တအိၣ်ဖျဲၣ်လၢ ပှၤကညီကီၢ်ဘၣ် နကဲ, နပှၤကညီလီၤ. နသွံၣ်န့ၣ်ဘၣ် ကညီသွံၣ်, တၢ်ဘျုးတၢ်မုၢ်နီၤ, နဟဲတနံၤညါမတၤဒုဒီကလဲၣ် မတၤဒုမုၢ်နံၤလဲၣ်. ပှၤကညီကလုာ်ဒူၣ်မုၢ်နံၤ, တမ့ၢ်ဘၣ်, ပှၤကညီဒီကလုာ်မုၢ်နံၤ, ပှၤကညီ ကလုာ်, ဒီကလုာ်, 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 ပှၤကညီယဲလဲၣ်, ပှၤကညီဒီကလုာ်မုၢ်နံၤ, ကဲလၢနၤမး နတဲပှၤကညီဘၣ်ဝဲမ့ၢ်ဧါ, တဲကညီဘၣ်ဝဲ, ဘၣ်ဝဲဧါ, နဟဲတနံၤညါ နဟဲလၢမတၤဒုမုၢ်နံၤလဲၣ်. ကညီဒီကလုာ်မုၢ်နံၤ, နဟဲနတူၢ်ဘၣ်ဒ်လဲၣ် နထံၣ်ဘၣ်, ယသးခုဒိၣ်မး ယထံၣ်ဘၣ်ပှၤကညီအါကါအံၤ, လၢပှၤမ့ၢ်မၤနသးဝံၣ်တၢ်မး နကသးဝံၣ်တၢ်ယၤ, သးဝံၣ်, သးဝံၣ်နီၤ, လၢခံဒုကဘၣ်သးဝံၣ်ဝဲ, အဝဲအံၤ, မ့ၢ်ဝဲဒၣ်ကညီတၢ်ဘၣ်ဆၢအဖိအလံၤ တဒူၣ်အကျါနီၤ အဝဲသ့ၣ်ဟဲမၤလၤကပီၤ, အဝဲသ့ၣ်ကသ့ၣ်ညါဘၣ်က့ၤလၢကညီဒီကလုာ်မုၢ်နံၤအဂီၢ်န့ၣ် ပဟဲသံကွၢ်မး နတဲနသ့ၣ်ညါကနၤလီၤ ကညီဒီကလုာ်မုၢ်နံၤနီၤ, အိၣ်ဘၣ်လၢ ကညီဒီကလုာ်မုၢ်နံၤန့ၣ် အဘၣ်လၢပှဲၤသီလဲၣ်. 11, 11 သီလီၤ, February, တၢ်ဘျုးတၢ်ဘျုးနီၤ, ပထံၣ်ဘၣ်ကဒီး ပှၤသးဝံၣ်တၢ်ဖိ, ဖိဒိၣ်မုၣ် Esther ဒုးအသီတဘျီလံ, တၢ်ကသံကွၢ်နၤလၢနဟဲဘၣ်လၢ ကညီဒီကလုာ် အမုၢ်နံၤလၢကီၢ်နီၣ်ဝ့ပူၤန့ၣ် နတူၢ်ဘၣ်ဒ်လဲၣ်. တူၢ်ဘၣ်ယတၢ်ခုမး, တၢ်ခု, ဝံၤဒီး က့ၤထံၣ်ဘၣ်သကိးရှဲ ဝံၤဒီးက့ၤထံၣ်ဘၣ်ဖါတံၢ်ရှဲ, မုၢ်ဂၤရှဲ, မ့ၢ်တၢ်ခု, မ့ၢ် လၢနဟဲအိၣ်ဘၣ်လၢ Finland နဟဲအိၣ်န့ၢ်ဝဲနံၣ်လဲၣ်. ခဲအံၤန့ၣ် ယအိၣ် 2 နံၣ်လံ. 2 နံၣ်လံ. လၢနဟဲအိၣ်ဘၣ် 2 နံၣ်အတီၢ်ပူၤန့ၣ် လၢပှၤမၤကညီဒီကလုာ်မုၢ်နံၤဒ် နထံၣ်ဘၣ်တဘျီယၤ, ခီဖျိပူၤယၤလၢနထံကီၢ်န့ၣ်, ယထံကီၢ်န့ၣ်ဒုး မၤပှၤမၤတၢ် နံၣ်ထီၣ်သီ မုၢ်နံၤရှဲ ဝံၤဒီး ကီၢ် Netherlands န့ၣ် နာ်က့ယလဲၤမး မ့ၢ် နာ်က့လၢ နံၣ်ထီၣ်သီလီၤ တမ့ၢ်လၢကညီဒီကလုာ်မုၢ်နံၤတမ့ၢ်ဘၣ်. အဝဲ ခီပညီနထံၣ်ဘၣ်အဆိကတၢၢ်တဘျီ နဟဲအိၣ်ဖဲကီၢ်ချၢ, မ့ၢ် မ့ၢ် လၢနဟဲတၢ်တဘျီန့ၣ် လၢခီပညီန့ၣ် နတူၢ်ဘၣ်မုာ်, မ့ၢ် လၢခံလၢလာ်မး တၢ်ရဲၣ်တၢ်ကျဲၤမ့ၢ်အိၣ်မး မ့ၢ်ကွဲမုာ်နၤ နကဟဲဒၣ်, ကဟဲန့ၣ်, မ့ၢ် အဃိန့ၣ် မ့ၢ်ယၤန့ၣ် လၢလီၢ်ခံကတၢၢ်လၢ ပကတဲလၢနပရံသးမ့ၢ်ဂ့ၤ လၢကညီဖိခဲလၢာ်အဂီၢ် တၢ်ကတိၤမတၤလဲၣ် လၢကညီဒီကလုာ်မုၢ်နံၤအဖီခိၣ်န့ၣ်, တၢ်ကတိၤန့ၣ် ပတဲလီၤ ယအဲၣ်ဒိးတဲလၢ ပဟဲအိၣ်ကီၢ်ချၢမး တၢ်အိၣ်မူန့ၣ် တညီဘၣ် ဘၣ်ဆၣ် ဘၣ်ဂုာ်ကျဲးစၢးမၤတၢ် ဘၣ် never give up, ယအဲၣ်ဒိး ဆၢဂ့ၤဆၢဝါဘၣ်သုခဲလၢာ်, မ်ယွၤဆိၣ်ဂ့ၤသုကိးဒံနီၢ်ဒဲးတက့ၢ်. တနံၤညါအံၤန့ၣ် နဟဲလၢ တၢ်တခါအံၤအမိၢ်တခါန့ၣ် နဟဲမၤမတၤဒ်လဲၣ်. ပဟဲ feire Karen National Day. ယတဲလၢပှၤကညီ, တဲနီၣ်ဝ့ကျိာ်, ပှၤကညီ ရံသး ရံသး ရံသး, နဟဲတနံၤညါအံၤ နဟဲမၤ မတၤဒုမုၢ်နံၤန့ၣ် ပှၤဟဲမၤလၤကပီၤမတၤဒုမုၢ်နံၤလဲၣ်. ပှၤကညီမုၢ်နံၤ, ပှၤကညီမုၢ်နံၤ, ပှၤကညီ, ပှၤကညီမုၢ်နံၤ, ဘိကဘၣ်လံ နမၤနသ့ၣ်ညါ ပှၤဟဲမၤမတၤဒုမုၢ်နံၤလဲၣ်. ပှၤကညီမုၢ်နံၤ, ပှၤကညီမုၢ်နံၤလီၤ နမၤ နမၤနသ့ၣ်ညါ, ဟဲမၤမတၤဒုမုၢ်နံၤလဲၣ်. ကညီမုၢ်နံၤ, ပှၤကညီမုၢ်နံၤ, ဘိကဘၣ်လံ. ကဲလၢနၤမး တယဲနတဲပၠးဒံး ပဟဲမၤမနုၤမုၢ်နံၤလဲၣ်. ကညီဒီကလုာ်မုၢ်နံၤ. ဒီကလုာ်မုၢ်နံၤ, ဒီကလုာ်မုၢ်နံၤ, ကညီဒီကလုာ်မုၢ်နံၤန့ၣ် အဘၣ်လၢနံၤမတၤဒုလဲၣ်. မုၢ်နံၤလၢဖဲလဲၣ်တနံၤလဲၣ်, အ date န့ၣ် dato န့ၣ်. 11th of February. မ့ၢ်န့ၣ်န့ၣ် ဘၣ်မနုၤအဃိ ဘၣ်မၤလၢတနံၤညါအံၤလီၤ. ပဘၣ်လၢ ကညီဒီကလုာ်မုၢ်နံၤန့ၣ် ဘၣ်လၢ 11 သီလံ, ပဟဲမၤလၢ 14 သီန့ၣ် ဘၣ်မတၤလဲၣ်. တၢ် ပှၤချုးလၢညါလီၤ. ကဲတဲမုၢ်နီၢ် ပှၤချုးဘၣ်လဲၣ်. ခီဖျိလၢ ခီဖျိတၢ် helg မး, helg, helg ဒီး ferie အဃိသတး, ခီဖျိလၢနံၤသဘျ့အဃိနီၤ, နံၤသဘျ့, နံၤသဘျ့ free အဝဲဟဲနီၤ. ခီပညီန့ၣ် နဘၣ်နၢ်ပၢၢ်လၢ ခီပညီန့ၣ် Karen National Day န့ၣ် ကညီဒီကလုာ်မုၢ်နံၤန့ၣ် ဒီကလုာ်မုၢ်နံၤနီၤ နဘၣ်ကိးမ့ၢ်ဘၣ်နီၤ. ကညီဒီကလုာ်မုၢ်နံၤန့ၣ် 11 သီ February မ့ၢ်ဧါ. နာ်က့န့ၣ် ပှၤမၤလၢ 14 သီန့ၣ် အဘၣ်မနုၤလီၤ. ခီဖျိလၢ ပှၤကညီချုးအါနီၤ, တၢ်မၤပျၢ်အါအဃိန့ၣ်နီၤ. လၢနဟဲမၤဘၣ်ကညီဒီကလုာ်အမုၢ်နံၤန့ၣ် နတူၢ်ဘၣ်ယၤလီၤ. နတူၢ်ဘၣ်မး, နတူၢ်ဘၣ် နပလၢၢ်ဘၣ် န feel ဘၣ်မး. သးခု, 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 ပှၤထံၣ်ဘၣ်ပှၤကညီအါ, ဒီဒူၣ်, ဒီဒူၣ်, လၢနၤမး ဘၣ်ဒီဒူၣ်, လီၤအဲၣ်ခဲလၢာ်ခဲဆ့. အဝဲဟီဒုး မုၢ်ကီၢ်အကၤဆ့ကညီဘၣ် ခဲဘူးထီၣ်လၢအကက့ၤလံအဃိန့ၣ် တကၤလၢၤဆ့ကညီဘၣ်နီၤ. မ့ၢ်နၤဒုး နၤန့ၣ် ကၤဆ့ကညီဘၣ်မးလီၤမ့ၢ်ဧါ. မ့ၢ်မး, ယကဲပှၤကညီ ယဘၣ်ကၤကညီကူကၤ, ယဘၣ်ပျးပှၤကီကးဒီး ယကဲပှၤကညီ. တၢ်ဘျုး တၢ်ဘျုးလီၤနီၤ. တၢ်မုၢ်လၢတနံၤညါအံၤ ပဟဲမၤဘၣ်ကညီဒီကလုာ်အမုၢ်နံၤန့ၣ် လၢနၤတဂၤဒီး နဘၣ်တီခိၣ်ရိၣ်မဲမ့ၢ်ဂ့ၤ နဘၣ်ရဲၣ်စၢၤကျဲၤစၢၤန့ၣ် နတူၢ်ဘၣ်ယၤလၢ နတၢ်တဲပၠးလၢ မုၢ်နံၤတနံၤညါ ပဟဲမၤဘၣ်န့ၣ် နတၢ်တူၢ်ဘၣ်ဖီခိၣ်. တနံၤညါအံၤန့ၣ် ဟီဒုး အဝဲ ပထံၣ်ဘၣ်လၢပှၤကိးဂၤဒဲး, ပှၤကိးဂၤဒဲးတမ့ၢ်ဘၣ်နီၤ, ပှၤအါဂၤဟဲမ့ၢ်နီၤ, ဟဲလၢတၢ်လီၢ်အါတီၤအဃိသတးန့ၣ် တၢ်လၢပတီခိၣ်ရိၣ်မဲ ပမၤဘၣ်ပသူၣ်လီၤပှ့ၤသးလီၤပှၢ်သ့ၣ်တဖၣ်န့ၣ် အလီၤမၢ်ခဲလၢာ်လီၤ. ဒီးတၢ်လၢယထံၣ်ဘၣ်န့ၣ် ဟီဒုးန့ၣ် ပှၤလၢအဟဲသ့ၣ်တဖၣ်န့ၣ် အဝဲအိၣ်သူၣ်ထီၣ်သးလၢတၢ်အဲၣ်တၢ်ကွံလီၤမ့ၢ်နီၤ. အဝဲဘၣ်မနုၤလဲၣ် ပထံၣ်လၢအဝဲသ့ၣ် ဟ့ၣ်လီၤတၢ်ဆၢကတီၢ် ဟ့ၣ်လီၤဝဲဒၣ် အဲၣ်ဒိးတဲဒ်အိၣ်ဒီဒူၣ်ညါ ဘၣ်ဆၣ်သနာ်က့န့ၣ် အဝဲဒၣ်ပာ်ဖျါထီၣ်ကဒါက့ၤတဘၣ်လၢၤဘၣ် အဝဲသ့ၣ်တၢ်သူၣ်အိၣ်သးအိၣ်မ့ၢ်နီၤ, ဟ့ၣ်လီၤဝဲတၢ်သူၣ်အိၣ်သးအိၣ် ဒီးထုးထီၣ်ဝဲဒၣ် ကစၢ်ဒၣ်ဝဲတၢ်လဲၤတၢ်က့ၤပှ့ၤ တၢ်အိၣ်တၢ်ဆိးအပှ့ၤခဲလၢာ်မ့ၢ်နီၤ. အါတက့ၢ်န့ၣ် အဃိသတးန့ၣ် ပထံၣ်ဘၣ်ဒီး ပသးမုာ်ဒိၣ်မးမ့ၢ်နီၤ, အကဲထီၣ်ဝဲဒၣ်တၢ်တခါလၢအဟ့ၣ်ဂံၢ်ဟ့ၣ်ဘါ ဒုးကဲထီၣ်တၢ်ဂံၢ်တၢ်ဘါဖးဒိၣ်လၢပဂီၢ်ဒီးလၢပကစဲးမၤတၢ်လၢဆူမဲာ်ညါအဂီၢ်မ့ၢ်နီၤ. လၢလီၢ်ခံကတၢၢ်ဘၣ် တၢ်မုၢ်လၢနအဲၣ်ဒိးတဲက့ၤလၢ ခီပညီန့ၣ် မုၢ်နံၤဒ်လၢဆူညါန့ၣ် ပကမၤဒံးဧါ မ့ၢ်မ့ၢ် လၢပဟဲပှၤအဟဲတဘျီညါအဂီၢ်စ့ၢ်ကီးန့ၣ် နအဲၣ်ဒိးတဲတၢ်ကတိၤလီၢ်ခံလၢမနုၤသ့ၣ်တဖၣ်န့ၣ်. အဝဲဒၣ်တခါန့ၣ် ပကြၢးမၤမ့ၢ်နီၤ, အဝဲဒၣ်တၢ်မၤလၤကပီၤဝဲဒၣ်ပဒီကလုာ်မုၢ်နံၤမ့ၢ်ဂ့ၤ ဘၣ်ဃးဒီးပဒီကလုာ် အဝဲပပှၤကညီအမုၢ်နံၤမဒိၣ်မုၢ်နံၤထီသ့ၣ်တဖၣ်န့ၣ် ပကြၢးမၤလီၤမ့ၢ်နီၤ, တသ့ဖဲအသ့န့ၣ်. အဃိသတးန့ၣ်ဒီး ပထံၣ်လၢပှၤအါဂၤန့ၣ် အသူၣ်အိၣ်သးအိၣ်ဝဲပှၤအဃိသတးန့ၣ် ယဆိကမိၣ်ဒုးတၢ်ခါအံၤ ကဝဲကဆဲးလၤသးလၢအဂ့ၢ်အဝီလီၤမ့ၢ်နီၤ. တၢ်လၢယအဲၣ်ဒိးတဲထွဲဝဲပှၤကိးဂၤဒဲးန့ၣ် တၢ်ဘျုးတၢ်ဖှိၣ်လၢသုဟဲ ဒီးပာ်ဖျါတၢ်အဲၣ်တၢ်ကွံမ့ၢ်နီၤ, လၢယဂီၢ်ဟီဒုးန့ၣ် အဝဲတၢ်အဲၣ်တၢ်ကွံန့ၣ်န့ၣ် အကမၤနၢၤတၢ်ခဲလၢာ်လီၤမ့ၢ်နီၤ. တၢ်ဘျုး. တနံၤညါပဟဲဘၣ်လၢ ကညီဒီကလုာ်မုၢ်နံၤ ကဲဝဲနကဲဝဲဒၣ် ပှၤဟီၣ်ကဝီၤဖဲအံၤဧါ. မ့ၢ်ယအိၣ်ဖဲ ယအိၣ်ဖဲတၢ်လီၢ်ဖဲကိးလၢလ့ၣ်လံၤဟါမါမး, ယအိၣ်ဖဲစးလၢ 2006 လၢ ပတဲလၢ လၢနတၢ်လီၢ်ဖဲအံၤ ပှၤဟဲမၤဝဲတၢ်အိၣ်ဖှိၣ်ဖးဒိၣ်ယၤတၢတၢတဘျီလၢအဂၤအိၣ်ယၤ. လၢအဝဲပှၤသးစၢ်လၢ ခံဝဲဟဲမၤဝဲခံဝီလံလၢ summer camp န့ၣ်လၢ မ့ၢ်လၢပကညီနံၤဒိၣ်နံၤထီမး, ကညီနံၤဒိၣ်နံၤထီ ယဆိကတၢၢ်ခဲတဘျီလီၤမး. ကဲလၢ နတူၢ်ဘၣ်ယၤလဲၣ် နထံၣ်ဘၣ်လၢ ပှၤဟဲမၤလၢနကဘီယဲဒီး တၢ်အိၣ်သးလၢ နထံၣ်လၢပှၤကညီဖိသ့ၣ်တဖၣ်ဟဲဒီဒူၣ်န့ၣ် နပလၢၢ်ဘၣ်ဒ်လဲၣ်. ကဲဝဲဒၣ်တၢ်သူၣ်မုာ်သးမုာ်လၢယဂီၢ်နီၢ်ဒိၣ်မးဒီး အဂၤတခါယအဲၣ်ဒိးတဲန့ၣ်လၢဒ်သိး ပဝဲဒၣ်ပှၤသးစၢ်ဖိသ့ၣ်တဖၣ်န့ၣ် အဝဲသ့ၣ် ပျးထီၣ်ဝဲဒၣ်တၢ်သ့တၢ်ဘၣ်ဒ်သိး တၢ်ဂ့ၤကလံၤတၢ်သူၣ်ဝံၣ်သးဆၢကဲထီၣ်ဝဲဒၣ် ဝဲပလဲပကဲမိၢ်ပၢ်န့ၣ် ကဲဒၣ်တၢ်သူၣ်မုာ်သးမုာ်ဖးဒိၣ်တခါန့ၣ်လီၤမး. အဃိန့ၣ် ယတဲဝဲဒၣ်ပှၤသးစၢ်မုၢ်လီၤ အဃိန့ၣ် ပစံးဘျုးဘၣ်အဝဲသ့ၣ်ဒိၣ်မးမး. အဃိန့ၣ် ကဲဒၣ်တၢ်ဂ့ၤတခါအံၤ လၢဆူဆူညါမး တၢ်ဆၢကတီၢ်မ့ၢ်အိၣ်န့ၣ် နသးအိၣ်တူၢ်လိာ်ပှၤဖဲတၢ်လီၢ်ဒ်အံၤလၢ နဆိကမိၣ်လၢခါဆူညါမး ကဲထီၣ်သးကသ့ဒံးဧါ. ဒီးပဆၢမုၢ်လၢ် ပဆၢမုၢ်လၢ် ပဆၢမုၢ်လၢ်အဒိၣ်ကတၢၢ်လီၤမး လၢခဲဆူညါက့ၤ ဒီးအဂၤတခါန့ၣ် မ့မ့ၢ်လၢတၢ်လီၢ်လၢအဂၤဒီး လၢတၢ်လီၢ်လၢအလဲၢ်ထီၣ်ဒီး ပှၤကညီဟဲမ့ၢ်အါထီၣ်ဒီးဂ့ၤဒိၣ်ဖဲဒီး အဂ့ၤဒ်ဂ့ၤတၢ်မၤသး ပထံၣ်လၢဒ်သိးလၢတၢ်လီၢ်ဒီး ကတံၤတစဲးဖိဖိယါန့ၣ်မး. လၢလီၢ်ခံကတၢၢ်ဘၣ်န့ၣ် အဲၣ်ဒိးတဲဒၣ်ကမံၤ ဆၢဂ့ၤဘၣ်ပဝဲဒၣ်ပပှၤကညီဖိ တၢ်လီၢ်လၢအိၣ်တၢ်လီၢ် ထံကီၢ်ကိးဘ့ၣ်ဒဲးလၢ ဆၢဂ့ၤဆၢဝါဘၣ်ကိးဂၤဒဲးန့ၣ်မး တၢ်ဘျုး. ပှၤလၢသရၣ်ဒံဝါနီၤ အဝဲဟဲလီၤလၢနုာ်နီၤတကဲ ကဲနသးတဲပၠးဘၣ်လၢ နဟဲလၢ နဟဲထံၣ်ဘၣ်လၢကညီဒီကလုာ်မုၢ်နံၤလၢ ပှၤမၤဝဲတဘျီညါအံၤ လၢနတၢ်တူၢ်ဘၣ်ဒီး နတၢ်ပလၢၢ်ဘၣ်အဖီခိၣ်န့ၣ်မး. လၢယၤတဂၤအံၤ တၢ်ဟဲဘၣ်တဘျီညါဒ်အဝဲမ့ၢ်တၢ်သူၣ်မံသးမုာ်အဒိၣ်အအါလၢယဂီၢ်လီၤမး. ဘၣ်မနုၤလဲၣ် ပအိၣ်ထံကီၢ်တဘ့ၣ်ဃီဝဲဆၢသနာ်အံၤန့ၣ် ပကထံၣ်လိာ်သးမ့ၢ်တၢ်လၢအကီဝဲန့ၣ် ပထံၣ်လိာ်ဘၣ်သးမ့ၢ်တၢ်သးခု, ဒီးခီဖျိလၢပမၤဘၣ်ဒီကလုာ်မုၢ်နံၤဒ်သိးန့ၣ် ပထံၣ်ဘၣ်လၢအဝဲဒၣ် ဒ်ပှၤတကလုာ်အသိး ပအိၣ်ယံၤလိာ်သးလၢတၢ်လီၢ်အတီၤနာ်က့န့ၣ် အဝဲမ့ၢ်တၢ်စၢဖှိၣ်လိာ်သးတခါမး. အဃိန့ၣ် မ့ၢ်တၢ်သူၣ်ခုသးခုလီၤ. ဒီးပသ့ၣ်ညါလၢပပှၤကလုာ်တနီၤလၢနံၤသီဒ်သိးန့ၣ် အဝဲဟဲတချုးဘၣ်အိၣ်ဒံး အဃိန့ၣ် နံၣ်လၢကဟဲဆၢကတီၢ်လၢပကမၤဒ်န့ၣ် ပှၤလၢဟဲတချုးဘၣ်သ့ၣ်တဖၣ်န့ၣ် ပမုၢ်လၢ်လၢကထံၣ်မး ကဟဲယဲၢ်မး. အဝဲသ့ၣ်မ့ၢ်ပာ်မးဒီး အဝဲသ့ၣ်ဒီး ပတၢ်ရဲၣ်တၢ်ကျဲၤန့ၣ် ကဃံကလၤဒိၣ်ထီၣ်ဒံးမး. အဃိန့ၣ် ပသးလီလၢပပှၤကလုာ် လၢအိၣ်ဒံးလၢဟဲတချုးတဖၣ် ကမၤချုးမၤသးလၢခံတဘျီ လၢနအိၣ်လၢနတၢ်လီၢ်ဒီးနဘၣ်ဟဲဘၣ်န့ၣ် အဝဲ ပကတဲလၢတၢ်လၢဘူၣ်လၢစ့မ့ၢ်တၢ်ဒ်စၢၤယံၤမ့ၢ်ဂ့ၤန့ၣ် ကအိၣ်စှၤလဲၣ် နတၢ်ဆိကမိၣ်နတၢ်သ့ၣ်ညါ. တၢ်လၢဘူၣ်လၢစ့ဒ်အိၣ်တစဲးတမှဲလီၤ. ဘၣ်ဆၣ်သနာ်က့ တၢ်မ့ၢ်တဲလၢပအိၣ်လၢကီၢ်တဘ့ၣ်ပူၤဒီး တၢ်ကျဲၤတဘ့ၣ်တၢ်နီၢ်အံၤမး တၢ်ကါဒိၣ်အါန့ၣ်လၢ အဝဲပကထံၣ်လီၤဘၣ်ပသး ပကမၤသကိးဘၣ်တၢ်လၢပမၤသ့အလီၢ်အသနၢၣ်လီၤ. နအိၣ်ဝဲလၢပှၤကိးကလံၤစိး, မ့ၢ်ကလံၤစိး, ဘၣ်ဟဲလီၤဒၣ်လၢ ပကတဲလၢကီၢ်ခၢၣ်သး, ကီၢ်ခၢၣ်သး. အဃိန့ၣ် လီၢ်ခံကတၢၢ်လၢ နဟဲမၤဘၣ်ကညီဒီကလုာ်မုၢ်နံၤဒီး နအဲၣ်ဒိးဟ့ၣ်တၢ်ကတိၤလၢကညီဖိလၢဟီၣ်ခိၣ်ဒီဘ့ၣ်လၢကညီဖိဖဲကီၢ်နီၣ်ဝ့တၢ်ကတိၤမးသ့ၣ်တဖၣ်လဲၣ်. မ့ၢ်လၢယၤတဂၤဒ်ယတဲတ့ၢ်ဘၣ်ပှၤတဘျုးဂၤ တၢ်လၢ ယသးလီအဒိၣ်ကတၢၢ်လၢပဝဲဒၣ်ပှၤကညီဖိခဲန့ၣ် ယထံၣ်လၢတၢ်လၢအလိၣ်အဒိၣ်ကတၢၢ်န့ၣ် မ့ၢ်တၢ်ဃူတၢ်ဖိးမး. အဃိန့ၣ် တၢ်လၢတဲတၢ်ပာ်ဒ့ၣ်ပာ်ကမၣ်လိာ်သးဒ်အံၤဒ်နုၤန့ၣ် လၢခံခါဆၢကတီၢ်လၢပပှၤကလုာ်အိၣ် ဒီးအိၣ်လၢတၢ်ဂဲၤလိာ်ဆၢကတီၢ်န့ၣ် ပမ့ၢ်ဂုာ်ကျဲးစၢးဟးဆှဲးအီၤန့ၣ် ဂ့ၤဒိၣ်မးယထံၣ်န့ၣ်. အဃိန့ၣ် ပကဂ့ၤဒိၣ်လၢပကဟ့ၣ်ဂံၢ်ဟ့ၣ်ဘါလိာ်သးဒီး ပကဆၢ ပကပာ်ဖှိၣ်ထီၣ်လီၤပသးလၢတၢ်လၢပမၤသ့န့ၣ် ပကြၢးမၤသကိးလီၤမး. လၢယၤတၢ်ထံၣ် ကဲတနံၤညါ ပဟဲဘၣ်လၢကညီဒီကလုာ်မုၢ်နံၤဒီး ပထံၣ်ဘၣ်က့ၤဝဲဒၣ်တၢ်ရဲၣ်တၢ်ကျဲၤလၢတနံၤညါလၢ ဘၣ်ဃးလၢကညီဒီကလုာ်ကီၢ်နီၣ်ဝ့အခိၣ် သရၣ်မုၣ် ကူၣ်ဘၣ်ဖီကတဲန့ၢ်က့ၤပှၤလၢ ဘၣ်ဃးလၢ ပမၤကညီဒီကလုာ်မုၢ်နံၤန့ၣ် ဒီးလၢနတၢ် ပကတၢ်ထဲးဂံၢ်ထဲးဘါမ့ၢ်ဂ့ၤ ဒီးတၢ်လၢနမၤဝံၤန့ၣ် နဒိးန့ၢ်က့ၤအဝဲ feedback ပတဲလၢတၢ်လၢနန့ၢ်က့ၤလၢတၢ်ဘျုးတၢ်ဖှိၣ်သ့ၣ်တဖၣ်ဒ်လဲၣ် ပဆၢမုၢ်လၢ်နကတဲန့ၢ်ဝဲလၢ တနံၤညါလၢတၢ်ရဲၣ်တၢ်ကျဲၤဒီးနတၢ်ဖံးတၢ်မၤခဲလၢာ်မး. မ့ၢ်တၢ်ဘျုးဒိၣ်မးလီၤနီၤ. အဝဲ ပဝဲကညီတဝၢကီၢ်နီၣ်ဝ့ လၢပတၢ်တိာ်ပာ်ဒီး ပကမၤဝဲဒၣ်ကညီဒီကလုာ်မုၢ်နံၤလၢပဝဲဒၣ် အဝဲပှၤတဝၢဒီတဘ့ၣ်ညါစးမၤဝဲဒၣ်မးနီၤ. အဃိသတးဟီဒုး တနံၣ်ညါဟီဒုးန့ၣ် ပတိာ်ပာ်လၢ သးစၢ်မ့ၢ်ဂ့ၤနီၤ, သးစၢ် ဒီး အဝဲန့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့မးနီၤ, ပဝဲပှၤကညီဒီကလုာ်ညါ လၢဟဲအိၣ်ဖဲနီၣ်ဝ့ကီၢ်ပူၤန့ၣ် ခဲလၢာ်ခဲဆ့ ပကမၤသကိးဝဲဒၣ်ကညီဒီကလုာ်မုၢ်နံၤ, ဒီးပထံၣ်ဘၣ်လၢပှၤသးစၢ်သ့ၣ်တဖၣ်န့ၣ် အကနီၢ်ကစၢ်ဒၣ်ဝဲသ့ၣ် ပတဲလၢအဝဲသ့ၣ် အဲၣ်ဒိးမၤဝဲဒၣ်မးနီၤ, အဲၣ်ဒိးမၤဝဲဒၣ်အဃိသတးန့ၣ် ပဂုာ်ကျဲးစၢးမၤနၢၤလၢအဂ့ၤကတၢၢ်မးနီၤ. ဘၣ်ဆၣ်တၢ်ဘၣ်ကွၢ်ဆၢၣ်မဲာ်န့ၣ်အိၣ်လီၤနီၤ, ဘၣ်မနုၤဃိပသ့ၣ်ညါလၢထံကီၢ်ဝဲဖဲ မ့ၢ်တၢ်လၢအပှ့ၤဒိၣ်ဒိၣ်မး ပှၤနကဃုဘၣ်တၢ်လီၢ်တၢ်ကျဲဒီးကီၢ်နီၤ, ဒီးဒ်န့ၣ်တၢ်ပှ့ၤတၢ်ကျ့ၤသ့ၣ်မနုၤဒိၣ်ဝဲဒၣ်ဃီ, ဘၣ်ဆၣ်သနာ်က့ဒီး ယသ့ၣ်ညါယနာ်သပှၢ်တၢၢ်လၢအဝဲန့ၣ် ပမ့ၢ်မၤအီၤမူးမူးနီၢ်ဒီး ပပှၤကညီဖိသ့ၣ်တဖၣ်ကဟဲပာ်ဖှိၣ်အသးလီၤန့ၣ် ယနာ်အီၤယမ့ၢ်စၢ်မးနီၤ. အဃိခဲခဲပထံၣ်ဘၣ်မဟါကီၢ်တနံၤ ပမၤဝဲဒၣ်နီၤ တချုးလၢပမၤလၤကပီၤတနံၤညါဒံးဘၣ်န့ၣ် ပပှၤ ပမၤဝဲဒၣ်တၢ်ဃုဝဲစ့မး တၢ်ဃုအါထီၣ်စ့လၢပ အဝဲန့ၣ် ပတၢ်ကရၢကရိလၢမၤစၢၤတၢ်လၢ လၢအဝဲပထံပကီၢ်ပူၤတပၤမးနီၤ. အဃိသတးမဟါကီၢ်န့ၣ် ပမၤဝဲဒၣ်တၢ်ဆါတၢ်ပှ့ၤဒိၣ်ဒိၣ်မုၢ်မုၢ်ဒီး ပှၤဟဲပှ့ၤအီၣ်အါမး ဒီးပထံၣ်ဘၣ်လၢ ပှၤဟဲပှ့ၤဝဲဒၣ်အါမးလီၤ ဒီးပှၤသူၣ်ခုသးခုလီၤ. ဒီးတနံၤညါအံၤန့ၣ်နီၤ ပမၤကဒါက့ၤ ပမၤလၤကပီၤကညီဒီကလုာ်မုၢ်နံၤ သုကထံၣ်ဘၣ်ဖဲယလီၢ်ခံဖဲဒၣ်န့ၣ် ပှၤသူၣ်ဖှံသးညီ ပှၤကညီဟဲအါမးနီၤ ပှၤကညီကအိၣ်ညါထီၣ်ဘးလၢ 180 လၢနံၤညါမးနီၤ. အဃိဟီဒ်န့ၣ် ပထံၣ်ပှၤကညီအါမး အဃိသတးန့ၣ်ဟီဒ်န့ၣ် ယထံၣ်ဘၣ်လၢ သူၣ်မံသးမုာ်မးနီၤ သူၣ်မံသးမုာ်လၢ ပှၤဟဲမၤလၤကပီၤဘၣ်ကညီဒီကလုာ်မူးမူးနီၢ်နီၢ် ဒီးဖိသၣ်သ့ၣ်တဖၣ်န့ၣ်နီၤ ပဖိပလံၤသ့ၣ်တဖၣ်န့ၣ် ဟဲသူၣ်ဝံၣ်သးဆၢ ဟဲဂဲၤကလံၣ်မးနီၤ. အဃိယထံၣ်ဘၣ်လၢတၢ်တခဲအံၤ မ့ၢ်တၢ်ဘျုးတၢ်ဖှိၣ် မ့ၢ်တၢ်လၢသူၣ်မံသးမုာ်ဒိၣ်မးလၢပတၢ်ရဲၣ်တၢ်ကျဲၤတဘျီညါအံၤ ပဆၢမုၢ်လၢ်စ့ၢ်ကီးလၢအဝဲန့ၣ် ခါဆူမဲာ်ညါပကန့ၢ်မးဘၣ်ဂ့ၤဒံးမးနီၤ. တၢ်ဘၣ်ကွၢ်ဆၢၣ်မဲာ်န့ၣ်အိၣ်ဒီးတၢ်လီၤနီၤ တၢ်သ့ၣ်တဖၣ်န့ၣ်အိၣ်လီၤ တၢ်လဲၤသးတဘၣ်လီၢ်ဘၣ်စး တၢ်တစဲးတမှဲၤန့ၣ်အိၣ်ဒီးတၢ်လီၤ ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်န့ၣ်ဒီး ပကွၢ်ကပၤက့ၤအီၤ ဒီးပမၤသကိး လၤကပီၤဘၣ်သကိး ပကညီဒီကလုာ်မုၢ်နံၤလၢအဂ့ၤကတၢၢ်အံၤမးနီၤ. လၢအဂၤမး နဘၣ်တဲဝဲဒၣ် တၢ်မုၢ်လၢယသံကွၢ်နၤဒီး လၢကသိးတၢ်ကီတၢ်ခဲလၢဒိၣ်ဒိၣ်မုၢ်မုၢ်လၢနဘၣ်ကွၢ်ဆၢၣ်မဲာ်ဒီး ခီပညီန့ၣ် နဘၣ် တၢ်မူးတဘျီကကဲထီၣ်န့ၣ် တၢ်လၢနဘၣ်ကွၢ်ဆၢၣ်မဲာ်ဒီး တၢ်တၤနၤသ့ၣ်တဖၣ်န့ၣ် အိၣ်ပှဲၤမ့ၢ်ညါလဲၣ်. တၢ်တၤဒၣ်ယၤဒုးအိၣ်မ့ၢ်မ့ၢ်လီၤမးနီၤ ယနီၢ်ကစၢ်ဒၣ်ယမၤတၢ် 100 မျးကယၤပှဲၤပှဲၤ ဒီးဒ်န့ၣ်အသိးဟီဒုးလၢပ volunteer တၢ်ကရၢကရိတၢ်မၤဟီဒုး ပမၤလၢပတၢ်ဆၢကတီၢ် ပတၢ်ဆၢကတီၢ်အဝဲန့ၣ် အ free ဆၢကတီၢ်အဃိသတးဟီဒုးန့ၣ် ပဘၣ်ဟ့ၣ်လီၤတၢ်ဆၢကတီၢ်အါမး နကဘၣ်ဃုတၢ်လီၢ်တၢ်ကျဲဒီး တၢ်လီၢ်တၢ်ကျဲဟီပှ့ၤဒိၣ်အဃိသတးန့ၣ် ခဲခဲဟီဖဲမဟါကီၢ်န့ၣ် ဖဲအပူၤကွံာ် မဟါတနံၤ ယဟဲက့ၤကွၢ်ဆဲးကွၢ်ဒီးတၢ်လီၢ်တၢ်ကျဲနီၤဒီး အဝဲန့ၣ် ပှၤလၢအငါန့ၢ်ပှၤတၢ်လီၢ်တဂၤဟီဒီး အဝဲလဲၤ double book ဝဲဒၣ်မ့ၢ်နီၤ, double book ဝဲဒၣ်တခဲန့ၣ် ပတၢ်လီၢ်န့ၣ်နီၢ်ကီၢ်ဒီး ပကန့ၢ်ဘၣ်တၢ်လီၢ်ခံခါန့ၣ်လၢ ပတဲလဲၣ် လ့ အဝဲလ့လၢမ့ၢ်နီၤ တၢ်လီၢ်ကအါဝဲဒီးကကျီဝဲဒၣ်န့ၣ် ဘၣ်ဆၣ်သနာ်က့ ခီဖျိလၢ အဝဲ double book ဝဲအဃိန့ၣ် ပတၢ်န့ၣ်ဟီဒီး တၢ်လီၢ်ဟီဒီးကတံာ်ဖိတစဲးဖိ, ဘၣ်ဆၣ်သနာ်က့ ပထံၣ်လၢတၢ်မ့ၢ်နီၤ တၢ်ဘၣ်ကွၢ်ဆၢၣ်မဲာ်ဒ်န့ၣ် အိၣ်စ့ဒီးဒ် close စ့ close စ့နာ်က့သ့ၣ်နီၤ တၢ်လၢဘူၣ်လၢစ့သ့ၣ်တဖၣ်လၢအိၣ်ဒီးအါမးစ့လီၤ. အဃိန့ၣ် တၢ်ခဲမ့ၢ်တၢ်ဘၣ်ကွၢ်ဆၢၣ်မဲာ်တခါစ့ၢ်ကီးလီၤ. ဘၣ်ဆၣ်သနာ်က့ တမ့ၢ်တၢ်ဒိၣ်န့ၣ် တမ့ၢ်လၢတၢ်လၢ ယဆိကမိၣ်လၢတၢ်ခဲလၢာ်ခဲဆ့ကလဲၤသးဘၣ်ဂ့ၢ်ဘၣ်ဝီလီၤမ့ၢ်နီၤ. နတဲန့ၣ်ဘၣ် လီၢ်ခံကတၢၢ်လၢ ခီပညီပမၤတၢ်န့ၣ် ကညီဒီကလုာ်မုၢ်နံၤဘၣ်လၢ 11 သီ ဘၣ်ဆၣ်သနာ်က့ ဘၣ်မနုၤပဘၣ်မၤလၢ 14 သီလဲၣ် ဒီးလၢခါဆူညါစ့ၢ်ကီးဒီးလၢ တၢ်သ့ၣ်တဖၣ်ကပူၤအဂီၢ်န့ၣ် တၢ်ရဲၣ်တၢ်ကျဲၤဖိ လီၢ်ခံကတၢၢ်သးတဲပၠးန့ၣ် အဝဲ ဘၣ်မနုၤဃိလၢပမၤဝဲဒၣ်ကညီဒီကလုာ်လၢအဝဲန့ၣ်လၢ ဒ်သိး weekend မ့ၢ်စ့ၢ်မးလဲၣ်နီၤ နီၢ်ကီၢ်ကီၢ်ဒီး 11 သီန့ၣ် ကဲဝဲဒၣ်ကညီဒီကလုာ်မုၢ်နံၤ ဘၣ်ဆၣ်သနာ်က့ ပဘၣ်မၤက့ၤအီၤန့ၣ် ခီဖျိလၢ ပှၤအါဂၤဟီအိၣ်လၢတၢ်ဖံးတၢ်မၤပူၤ မၤတၢ်အဃိသတးန့ၣ် ဟီတချုးတၢ်ဖံးတၢ်မၤဘၣ်ဒီး တၢ်မၤခိၣ်တနီၤနီၤန့ၣ် အဝဲသ့ၣ်တဟ့ၣ်ဝဲဒၣ်အဝဲ free ဘၣ်မ့ၢ်နီၤ, တဟ့ၣ်ဝဲဒၣ် free ဘၣ်အဃိသတးဟီဒ်န့ၣ် ဟီဒ်ပဘၣ်ကွၢ်လၢအဘၣ်လိာ်သးဒီးပှၤကညီအဂၤသ့ၣ်တဖၣ်ကိးဒ်နီၢ်ဂၤဒဲး ဒ်သိးလၢ weekend ဟီအါတက့ၢ်ပှၤကညီလၢအ free အါမ့ၢ်နီၤ, ပှၤမၤတၢ်အိၣ်တနီၤ ဘၣ်ဆၣ်သနာ်က့တနီၤဟီဒ်ဃ့ခွဲး အဃိသတးဟဲမၤလၤကပီၤသကိးယါမ့ၢ်နီၤ, ပှၤခါဆူမဲာ်ညါဟီန့ၣ် ယဆိကမိၣ်သးလၢပကဂုာ်ကျဲးစၢးမၤအီၤ ဘၣ်ဆၣ်သနာ်က့ဒီး ယဆိကမိၣ်ဒီး ပကဘၣ်တဲသကိးဒံးဖးယံာ်ဒံးမ့ၢ် တၢ်ဂ့ၢ်တဖၣ်န့ၣ်မ့ၢ် ဘၣ်မနုၤဃိလၢတမ့ၢ်ဝဲဒၣ်ဒ်သိးလၢ Norway အ National Day ဘၣ်မ့ၢ်နီၤ, ကဲဝဲဒၣ်လၢပဝဲကရူၢ်ဖိ အဝဲန့ၣ် ကလုာ်ဒူၣ်ဖိတဆံးဆံးဖိတဖိဃီန့ၣ်ဟီဒီး တၢ်တခါန့ၣ်ဟီဒီး ကကီလၢပှၤတစဲးဖိမ့ၢ် ဘၣ်ဆၣ်သနာ်က့ဒီး ပကကွၢ် ပဘၣ်ဟ့ၣ်လီၤပသးယါမ့ၢ်စ့ၢ်မ့ၢ်နီၤ. တၢ်ဘျုးလီၤရၣ်မုၣ်, လၢအဂၤမ့ၢ်ဘၣ်တဲအိၣ်ဒီး လၢအဂၤဒီး ယတဲတအိၣ်လၢၤဘၣ် နာ်က့သ့ၣ်ဟီဒီး အဝဲန့ၣ် ယအဲၣ်ဒိးတဲလၢပဝဲပှၤကညီဖိလၢအအိၣ်လၢ ကီၢ်နီၣ်ဝ့ပူၤသ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ, ဆူမဲာ်ညါနာ်က့သ့ၣ်ဒီး ပကပာ်ဖှိၣ်သကိးပသးလၢတၢ်ဃူတၢ်ဖိးဒ်အံၤမ့ၢ်နီၤ, လီၢ်ခီန့ၣ် ပကဟဲဒီးပကမၤသကိး ပကမၤလၤကပီၤသကိး ပကညီဒီကလုာ်မုၢ်နံၤ ဒီးဒ်န့ၣ်ပထံၣ်ဘၣ်စ့ၢ်ကီးလၢကလုာ်ဒူၣ်အဂၤသ့ၣ်တဖၣ်စ့ၢ်ကီး ဟဲမၤစၢၤစ့ၢ်ကီးဘၣ်လၢတၢ်မၤထီၣ်စ့ဆၢကတီၢ်မ့ၢ်နီၤ, အဃိန့ၣ် ပသးခုဒီးပတူၢ်လိာ်မုာ်ပှၤကိးဒံးနီၢ်ဂၤဒဲးလီၤ. ပကမၤဝဲဒၣ်ပကၠီပူၤကတံၢ်, ဝံသးစူၤနဟဲချ့ကဲန့ၢ်ဝဲလီၤပတံၢ်ပူၤကတံၢ်. Okay, ဃုသုတၢ်အဝါအဝါဝဲ, ဃုအဝါအဝါ. အဝါဝါ, အကဲဝဲဒၣ်လီၢ်ဂံၢ် 14, မ့ၢ်လီၢ်ဂံၢ် 14 အိၣ်လဲၣ်, စဲးလ့, စဲးလ့, တၢ်မ့ၢ်ဟီဒုးအဝဲအဘူၣ်စတၢ်မး, ခိၣ်, ခိၣ်ယူတၢ်, ခိၣ်ယူတၢ်, ပီၣ်န့ၣ်လဲၣ်, စနေထိနံၤလီၤ, ခိၣ်ယူတၢ် စနေထိ, ဘၣ်ပာ်လၢနခူသူၣ်လီၤနီၤ, ယၤနသဲးချီကၠါနၤနီၤ. Okay, လၢခံတဖျၢၣ် အဝဲပသရၣ်ကဆၢန့ၢ်ဝဲဒၣ်လဲၣ် လၢခံတဖျၢၣ် spend န့ၣ်န့ၣ်, ကွၢ်တခါအံၤ, တၢ်ခါအံၤအပှ့ၤတအိၣ်သံလီၤတခါအံၤ, အဃိသတးန့ၣ် ယကဲလံာ်စဘျိ, ဒီး number အဝဲ number 78, number 78, P, P78. မုၢ်နံၤဃံလၤလၢယဂီၢ်, ဆ့ယံၤမးကဟဲတုၤအိၣ်ယၤ, မုၢ်နၤသးဖှံလၢယဂီၢ်, ဆ့ယံၤမးကဟဲ